တနံၤအံၤ ယွၤတ့လီၤဝဲ ဒ်သိးပကသူၣ်ခုသးခု ဒီးသူၣ်ဖှံသးညီလၢအပူၤလီၤ. န့ၢ်ဘၣ်တၢ်ခွဲးတၢ်ယာ် လၢတၢ်တဆိကမိၣ်အပူၤ ခီဖျိလၢတၢ်အိၣ်ဖှိၣ်သရၣ် ဒီးတၢ်အိၣ်ဖှိၣ်ကိးဂၤဒဲး နံၤမုာ်မုာ်လၢမုၢ်တနံၤညါအဆၢကတီၢ် မ့ၢ်တၢ်ဆၢဂ့ၤဆၢဝါသုကိးဂၤဒဲးန့ၣ်လီၤ. ယဲဒ်ယမ့ၢ်ပှၤကစၢၢ်ခိၣ်ဖိတဂၤအသိး, ဒီးသးစၢ်အခါဒုး ယမၤတၢ်ကဲအီၤလီၤ. ယအီၣ်ယဆၣ်လၢဆူၣ်အီၤလီၤ. ဒီးယအီၣ်ယဆၣ်ဆူၣ်န့ၣ် ယစံးဘျုးကစၢ်ယွၤလၢအဟ့ၣ်ယၤ ထးခိၣ်လၢအီၣ်ဆၣ်ဝံၣ်အီၣ်ဆၣ်ဘဲ, ဒီးဟ့ၣ်ယၤမဲာ်ချံလၢမံန့ၢ် အဃိသတးဒီးယစံးဘျုးကစၢ်ယွၤလီၤ. ဒီးတဘျီတခီၣ် ယမံအါတလၢဒီးကဲထီၣ်အံၤတၢ်ကီတၢ်ခဲလၢယဂီၢ်, ဒ်န့ၣ်အသိး ယအီၣ်ယဆၣ်ဆူၣ်ဒီးကဲထီၣ်က့ၤတၢ်ကီတၢ်ခဲလၢယဂီၢ်စ့ၢ်ကီးလီၤ. အီၣ်ဆၣ်ဆူၣ်တုၤဒၣ်လဲာ် ဟၢဖၢတဖျၢၣ် ကဖုတဖျၢၣ် ခီၣ်တန့ၢ်ဘၣ်အဃိဒီး ဘၣ်ထီၣ်ဘၣ်တၢ်ဆါဟံၣ်အဘျီတဖၣ်အဘျီလီၤ. လၢတၢ်န့ၣ်အဃိဒီး တမံၤတမံၤစံးဘျုးကစၢ်ယွၤလီၤ. လၢသုဝဲအကျါဒ်သိးယၤဒီးကအိၣ်အီၤလီၤ. အဃိဒီး ပစံးဘျုးကစၢ်ယွၤအဘျုးအဖှိၣ်န့ၣ်လီၤ. အဃိဒီးမုၢ်ဂီၤနၣ်ရံၣ်သးအိၣ်မၤလိသကိး ဘၣ်ဃးဒီးတၢ်အီၣ်တၢ်အီအဂ့ၢ်လီၤ. မ့ၢ်လၢယမ့ၢ်ပှၤအီၣ်ဆၣ်ဆူၣ်အဃိလီၤ. အဃိဒီး တၢ်အီၣ်တၢ်အီလၢမုၢ်ဂီၤနၣ်ရံၣ် ပကဟံးန့ၢ်တၢ်မၤလိဟီန့ၣ် ကအိၣ်ဝဲဒၣ်ခံမံၤလီၤ. တၢ်အီၣ်လၢနီၢ်ခိ ဒီးတၢ်အီၣ်လၢနီၢ်သးန့ၣ်လီၤ. ပမ့ၢ်ပကဟံးန့ၢ်တၢ်အဒိတစဲး တၢ်အီၣ်လၢဘၣ်ဃးလၢနီၢ်ခိလီၤ. ဖျါဖဲဒၤနံးယ့လးအဆၢဒိၣ် 1 အဆၢဖိ 15, 16 န့ၣ်လီၤ. စီၤဒၤနံးယ့လးဒီးအသကိးသ့ၣ်တဖၣ် ဖဲလၢအလဲၤအိၣ်ဘၣ်လၢတၢ်ကဲကုၢ်အလီၢ်အဆၢကတီၢ်န့ၣ် ဘၣ်ဆၣ်ဒီးစီၤပၤအဲၣ်ဘၣ်အဝဲသ့ၣ်, ဒီးဘၤဘူၤလိၣ်စီၤပၤန့ၣ်ဟ့ၣ်အဲၣ်ဒိးလၢကအီၣ်ဘၣ်အီဘၣ်ဘဲဘဲ, ဒီးတၢ်ဟ့ၣ်အီၤကသူမၢပှၤကွၢ်တၢ်အီၣ် ဃုန့ၢ်အီၤကသူလၢအဘဲကတၢၢ်လီၤ. ဘၣ်ဆၣ်ဒီးစီၤဒၤနံးယ့လးစံးဝဲဒၣ်, တၢ်အီၣ်တနီၤနီၤ တနီၤနီၤခီန့ၣ် လီၤဂာ်တကဆှီလၢအမဲာ်ညါအဃိဒီးစံးဝဲဒၣ်, ပတမၤကဆှီပသးလၢယွၤအမဲာ်ညါဘၣ်, ဟ့ၣ်ပှၤထဲတၢ်ဒိတၢ်လၢ်လီၤ. ပမ့ၢ်တဲလၢပကျိာ်ပကျါခဲအံၤန့ၣ် ပကစံးဒံးမး ညၣ်အုၣ်ထံဒီးတၢ်တီချီဖိလီၤ. ဘၣ်ဆၣ်ဒီးပှၤစီၤပၤအပှၤဆှၢတၢ်အီၣ်တဂၤန့ၣ် တဲဝဲဒၣ် သုမ့ၢ်ဃဲၤလီၤ သုဖံးသုညၣ်မ့ၢ်တဂ့ၤ သုမဲာ်မ့ၢ်လီၤတမုာ်လၢစီၤပၤအမဲာ်ညါန့ၣ် စီၤပၤကမၤသံယၤလီၤ. ဘၣ်ဆၣ်ဒီးစီၤဒၤနံးယ့လးစံးဝဲဒၣ် မၤကွၢ်ပှၤထဲ 30 သီလီၤ. ဒီးဖဲန့ၣ် 30 သီဝံၤအလီၢ်ခံဒီး ကစၢ်ယွၤဆိၣ်ဂ့ၤအီၤ, ဒီးအဃိဒီးအဖံးအညၣ်ဂ့ၤန့ၣ်ဒံး ပှၤလၢအအီၣ်စီၤပၤအတၢ်အီၣ် ဘဲဘဲဆၢဆၢသ့ၣ်တဖၣ်န့ၣ်လီၤ. အဃိဒီးအဲၣ်ဒိးတဲတၢ်အီၣ် ပဝဲဒၣ်ပမ့ၢ်ပှၤမုၢ်ဆ့ၣ်မုၢ်ဂီၤဖိလီၤ. ပကအီၣ်တၢ်အီၣ်ဒ်စီၤပၤအတၢ်အီၣ်ဒ်ပအီၣ်တန့ၢ်ဘၣ်. ဘၣ်ဆၣ်ဒီးတၢ်အီၣ်လၢပအီၣ် ယိယိဖိကိးမုၢ်နံၤကိးမုၢ်နံၤန့ၣ် ကစၢ်ယွၤဆိၣ်ဂ့ၤပှၤလီၤ. မ့ၢ်လၢကစၢ်ယွၤဆိၣ်ဂ့ၤန့ၣ်အဃိဒီး ပအီၣ်ဒီးကဲထီၣ်တၢ်ဂံၢ်တၢ်ဘါလၢပဂီၢ်န့ၣ်လီၤ. တၢ်အီၣ်အဂၤတခါ စီၤပၤဘၤဘူၤလိၣ်အစီၤပၤလၢခံကတၢၢ် စီၤပၤဘ့းလၡါစၢ်န့ၣ်လီၤ. စီၤပၤဘ့းလၡါစၢ်အဝဲဒၣ် ဒ်အမ့ၢ်စီၤပၤအစၢၤအသွဲၣ် စီၤပၤဖးဒိၣ်အသိးန့ၣ် မုၢ်တနံၤန့ၣ် အဝဲကွဲတၢ်အီၣ်တၢ်အီလီၤ. ကွဲအတံၤသကိးလီၤ, မၤတၢ်အီၣ်တၢ်အီလီၤ. တၢ်အီၣ်လၢအဝံၣ်ကတၢၢ် တၢ်အီၣ်လၢအဘဲကတၢၢ် တၢ်အီၣ်လၢအအီၣ်တၢ်အခါန့ၣ် တလၢအီၣ်ဘၣ်အီၤဒံးဘၣ်, အသးတမံဒံးဘၣ်. တဲဝဲဒၣ် ဟဲစိာ်လီခီထူလီခီစ့လၢပှၤဟဲစိာ်လၢဝ့ၢ်ယရူၤၡလ့ၣ်, လၢဘၣ်တၢ်သူအီၤလၢယွၤအဟံၣ် တၢ်လုၢ်ဟံၣ်ပူၤန့ၣ်, ဟဲစိာ်ပကအီၣ်သကိးလၢအအိၣ်ပူၤ. ပှၤဟဲစိာ်ဒီးအဝဲသ့ၣ်အီၣ်ဝဲမုာ်ဝဲပျီၣ်ဝဲလီၤ. ဒီးဖဲန့ၣ် ကစၢ်ယွၤစံၣ်ညီၣ်အီၤလီၤ. နတယၢၢ်တဃၢဘၣ်, ခၢၣ်မနၤတၢ်ကဟံးထီၣ်ကွံာ်နၤလီၤ. ဒီးဖဲန့ၣ် တၢ်အီၣ်တဘျီန့ၣ် ပထံၣ်ဘၣ်လၢ တၢ်အီၣ်မ့ၢ်ဘဲမ့မ့ၢ်စီၤပၤအတၢ်အီၣ်ဘၣ်ဆၣ်သနာ်က့ဒီး ကစၢ်ယွၤတဆိၣ်ဂ့ၤဘၣ်, ကဲထီၣ်တၢ်ကီတၢ်ခဲလၢအဂီၢ်လီၤ. တဘျီတခီၣ်ပအီၣ်ပဆၣ် ကဲထီၣ်က့ၤတၢ်ကီတၢ်ခဲလၢပဂီၢ်, ပအီၣ်လုၢ်ကိအီလုၢ်ကပၤလီၤ. စီၤပီလူးသိၣ်လိပှၤလၢတၢ်အီၣ်လၢအတမ့ၢ်တၢ်အီၣ်လီၤ. တၢ်အီၣ်ဒ်တၢ်အီၣ်ကစီဒီ, တၢ်အီၣ်တၢ်အီကစီဒီ, ဘၣ်ဆၣ်သနာ်က့ဒီး ပအီၣ်တသ့တဘၣ်လီၤ. အဃိဒီးကဲထီၣ်က့ၤတၢ်ကီတၢ်ခဲလၢပဂီၢ်လီၤ. မ့ၢ်လၢတၢ်အီၣ်ဒ်န့ၣ်အကျါန့ၣ် ကစၢ်ယွၤတဆိၣ်ဂ့ၤဘၣ်. အဃိဒီးကဲထီၣ်က့ၤတၢ်ကီတၢ်ခဲလၢ စီၤပၤဘ့းလၡါစၢ်အဂီၢ်န့ၣ်လီၤ. ပဝဲဒၣ် ကစၢ်ခရံာ်သိၣ်လိပှၤတနံၤအဂီၢ်, တဘျီတခီၣ် ပဘၣ်ယိၣ်ဘၣ်ဘှီတၢ် ပတၢ်အိၣ်ဖှိၣ်ဖိကျါတဂၤတဲ တနံၤညါအံၤ ပထူစံးကွၢ်တၢ်မ့ၢ်တချုးန့ၣ် ခီမငါဂၤတနံၤပကအီၣ်ဘၣ်ဒ်လဲၣ်. ဘၣ်ဆၣ်သနာ်က့ဒီး မုၢ်ဂီၤနၣ်ရံၣ်န့ၣ် ကစၢ်ခရံာ်သိၣ်လိပှၤ ကိၢ်တၢ်လၢခဲဂီၤအဂီၢ်တဂ့ၤ. ခဲဂီၤအတၢ်ကိၢ်တၢ်ဂီၤန့ၣ် အိၣ်ဒၣ်လၢပဂီၢ်ဒၣ်ဝဲလီၤ. ကစၢ်ယွၤကတဲာ်ကတီၤပှၤလီၤ. ကစၢ်ခရံာ်သိၣ်လိပှၤကိၢ်လၢတနံၤဂီၢ်တနံၤဂီၢ်လီၤ. ဘၣ်ဆၣ်ဒီးကစၢ်ယွၤအဲၣ်ပှၤ, ကစၢ်ယွၤအဲၣ်ပှၤတုၤဒၣ်လဲာ် တနံၤဂီၢ်တကးဘၣ်. ပဝဲတနီၤနီၤ ပပာ်ဖှိၣ်န့ၣ်လၢတနံၤဂီၢ်, ပဝဲတနီၤနီၤတလါအဂီၢ်, ပဝဲတနီၤနီၤန့ၣ် တနွံဂီၢ်ဒ်န့ၣ်, မ့ၢ်လၢကစၢ်ယွၤအဲၣ်ပှၤအဃိလီၤ. ဒီးပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ဃံတၢ်စ့ၤဒ်လဲၣ်ဒ်လဲၣ်ဘၣ်ဆၣ်ဒီး ကိၢ်လၢတနံၤဂီၢ်တနံၤဂီၢ်လၢပှဲၤဝဲဒၣ်လၢပဂီၢ်ဒိၣ်နီၢ်မးန့ၣ်လီၤ. သးသယုၢ်တၢ်အဆၢဒိၣ် 4 အဆၢဖိ 22, 23 န့ၣ်, မ့ၢ်ယွၤအဘျုးအဖှိၣ်အသးတတူၢ်ဘၣ်အဃိဒီး ပတတုၤဘၣ်လၢတၢ်ဟးဂီၤဘၣ်. အဘျုးအဖှိၣ်အသီအသီန့ၣ် အိၣ်ဝဲကိးအဂီၤဒဲးလၢပဂီၢ်လီၤ. တၢ်တခါ လီၤလိၢ်လီၤလး လီၤဆီ လီၤစံးပတြၢၤ လီၤသးခုဘၣ်ယၤလီၤ. ဖဲယတဟီၣ်တၢ်ဆါအံၤ 8 သီအဆၢကတီၢ်န့ၣ် ယဟဲအသီခါန့ၣ် ယစ့အိၣ်ဒၣ်တကလီၢ်လီၤ. တကလီၢ်န့ၣ် တနံၤတနၤန့ၣ်လၢာ်လီၤ. ဒီးလီၢ်ခံအဂီၢ်ယကမၤဒ်လဲၣ်. ဒီးဃ့တၢ်မၤစၢၤလၢ ဖိဒိၣ်စၢ်လံၤကျါဒီး အဝဲသ့ၣ်မၤစၢၤယၤ, ဒီးတၢ်အိၣ်ဖှိၣ်တနံၤတကလီၢ် တနံၤတကလီၢ် ဟဲကိးမုၢ်နံၤလီၤ. ဟဲဒ်လဲၣ်ယတဲတဘၣ်, ဘၣ်ဆၣ်ဟဲကိးမုၢ်နံၤလီၤ. တုၤလၢစံၣ်လီၤတၢ်ဆါအံၤ 8 သီန့ၣ် 8 ကလီၢ်န့ၣ် လၢဝဲဒၣ်ဂ့ၤဂ့ၤဘၣ်ဘၣ်. မ့ၢ်ကစၢ် 8 ကလီၢ် 9 ကလီၢ် အကလီၢ် 10 ဒ်န့ၣ် တဘျီဃီဘၣ်. တနံၤဂီၢ်တနံၤဂီၢ်န့ၣ် မ့ၢ်ယထံၣ်ဘၣ်ကစၢ်ယွၤအတၢ်မၤစၢၤလီၤဆီဒၣ်တၢ် ဒ်ကစၢ်ခရံာ် မ်ပဃ့ဘါထုကဖၣ်ဟ့ၣ်လီၤပှၤလၢတနံၤဂီၢ်တနံၤဂီၢ်န့ၣ် မ့ၢ်ယထံၣ်ဘၣ်ဒီးယကလၢာ်ဘၣ် ခံဘီတဘီဘၣ်ဃးတၢ်အီၣ်လၢနီၢ်သးန့ၣ်လီၤ. ဒ်ပဟီၣ်ကစၢ်ယွၤလုၢ်အီၣ်လုၢ်အီပှၤအသိးန့ၣ် လၢနီၢ်သးအတၢ်အီၣ် ဒ်ပမ့ၢ်ပှၤစူၢ်က့ၤနာ်က့ၤ ကစၢ်သးဘိယ့ၣ်ၡူးခရံာ်န့ၣ် လိၣ်ဝဲဒၣ်စ့ၢ်ကီးလီၤ. နီၢ်ခိ ဒ်နီၢ်ခိပဒိးန့ၢ်ဘၣ်တၢ်အီၣ်ဒီးပန့ၢ်ဘၣ်တၢ်ဂံၢ်တၢ်ဘါအသိး, နီၢ်သးအဂံၢ်ဘါစ့ၢ်ကီးလိၣ်ဝဲဒၣ်န့ၣ်လီၤ. ပကစၢ်ခရံာ် ဖဲအဘၣ်တၢ်လ့ပစီ ဒီးဝံၤအလီၢ်ခံန့ၣ် အဝဲဒၣ်အနံၤ 40 အနၤ 40 ဝံၤဒီးတၢ်သၣ်ဝံၤအသးလီၤ. ဖဲန့ၣ် တၢ်သၣ်ဝံၤအသးဒီးမုၣ်ကီၤလံၢ်ဟဲလ့ပစီလီၤ. မုၣ်ကီၤလံၢ်သ့ၣ်ညါလီၤ. ကစၢ်ခရံာ်ဒ်အမ့ၢ်ဟံးန့ၢ်နီၢ်ခိဟီၣ်ခိၣ်ဖိအက့ၢ်အဂီၤအသိးန့ၣ် တၢ်ဘှံးအသးလီၤ, တၢ်သၣ်ဝံၤအသးလီၤ. ယမ့ၢ်လ့ပစီဒီးကန့ၢ်လီၤ. မုၣ်ကီၤလံၢ်စံးအီၤ, သုကဲထီၣ်လၢၢ်သ့ၣ်တဖၣ်လၢကိၣ်ဒီးအီၣ်အီၤတက့ၢ်. ဘၣ်ဆၣ်ဒီး ကစၢ်ခရံာ်စံးဝဲဒၣ်, ပှၤကညီဖိခွါမူစ့ၢ်ကီးလၢယွၤအကလုၢ်ကထါ, တၢ်ကတိၤလၢအဟးထီၣ်လၢယွၤအထးခိၣ်လီၤ. မုၣ်ကီၤလံၢ်မၤတဘၣ်ဘၣ်. မုၣ်ကီၤလံၢ်ဆိကမိၣ်ဝဲလၢ ကစၢ်ခရံာ်အိၣ်ဒီးအစိကမီၤလီၤ. မ့ၢ်ဒုးကဲထီၣ်လၢၢ်သ့ၣ်တဖၣ်လၢကိၣ်ဒီးအီၣ်ဝဲဒီးကသ့လီၤ. ဒီးဒ်န့ၣ်အသိး ကစၢ်ခရံာ်မ့ၢ်ဒိကနၣ်အကလုၢ်ထဲတဘီဒီး အဝဲကမၤနၢၤဝဲဒၣ်လီၤ. မုၣ်ကီၤလံၢ်သ့ၣ်ညါလၢ မုၣ်ကီၤလံၢ်မၤကိၣ်ဒ်သိးလၢၢ်န့ၣ် မ့ၢ်သ့ ဘၣ်သ့ၣ်သ့ၣ်ကမၤဝဲဒီးကဒုးအီၣ်ဒံးကစၢ်ခရံာ်, ဘၣ်ဆၣ်ဒီးမၤဝဲတန့ၢ်ဘၣ်. ကစၢ်ခရံာ်မ့ၢ်မၤန့ၢ် မုၣ်ကီၤလံၢ်သ့ၣ်ညါ, ဘၣ်ဆၣ်ဒီးကစၢ်ခရံာ်တမၤဘၣ်. ကစၢ်ခရံာ်မူလၢသူၣ်လၢသးလၢယွၤအကလုၢ်ကထါလီၤ. ပဝဲဒၣ်တဘျီတခီၣ် ပသးပ့ၤနီၣ်တ့ၢ်ပသးလၢကစၢ်ယွၤအကလုၢ်ကထါ လၢပကအီၣ်လၢသူၣ်လၢသးအတၢ်အီၣ်အဂီၢ်န့ၣ် ပသးပ့ၤနီၣ်ပသး, ပတပလီၢ်ဘၣ်ပသးဘၣ်. အဃိဒီး ကဲထီၣ်နီၢ်သးအတၢ်ဂံၢ်စၢ်ဘါစၢ်လၢပဂီၢ်န့ၣ်လီၤ. ကစၢ်ခရံာ်စံးဝဲဒၣ်, ၡၤမရံမုၣ်, ထံလၢနအီန့ၣ် နအီဝံၤဒီး တၢ်ကမိၣ်အီနသးခဲအံၤခဲအံၤလီၤ. ဘၣ်ဆၣ်ဒီးထံလၢယဟ့ၣ်နၤန့ၣ် နအီဝံၤဒီးလီၢ်ခံတၢ်တသူနသးလၢၤဘၣ်. အခီပညီကစၢ်ခရံာ် မ့ၢ်ကစၢ်ခရံာ်အကလုၢ်ကထါ, မ့ၢ်ကစၢ်ခရံာ်အထံ, မ့ၢ်ယွၤအကလုၢ်ကထါ လၢကစၢ်ခရံာ်ဟ့ၣ်ပှၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ဒီးအဝဲန့ၣ်န့ၣ် ပဒိးန့ၢ်ဒီး မ့ၢ်တၢ်သူၣ်မံသးမုာ်, တၢ်သူၣ်ခုသးခု, တၢ်န့ၢ်ဂံၢ်န့ၢ်ဘါ, ဒီးတၢ်မူအထူအယိာ်လၢပသးသမူ ဒီးစိဒၣ်လဲာ်န့ၣ်လီၤ. တၢ်အီၣ်လၢခံတခါ, ပှၤဟ့ၣ်ပှၤဟီၣ်ခိၣ်တစိၤ သ့ထဲတဘျီဧိၤလီၤ. ပှၤလၢအဟ့ၣ်ပှၤမ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်လီၤ. တၢ်အီၣ်တခါအံၤန့ၣ် မ့ၢ်တၢ်အီၣ်လၢ တၢ်သူၣ်အုးသးအုး, မ့ၢ်စ့ၢ်ကီးတၢ်အီၣ်လၢအလီၤသယုၢ်သညိ, မ့ၢ်စ့ၢ်ကီးတၢ်အီၣ်လၢ ဟ့ၣ်ပှၤတၢ်ဂံၢ်တၢ်ဘါ, ဟ့ၣ်ပှၤတၢ်မူအထူအယိာ်လီၤ. ကစၢ်ခရံာ်စံးဝဲဒၣ်, ဖဲသုအီၣ်တၢ်အံၤတစုစု မၤတၢ်အံၤလၢတၢ်သ့ၣ်နီၣ်ထီၣ်ယၤအဂီၢ်တက့ၢ်. မ့ၢ်ကစၢ်ခရံာ်အတၢ်ပှ့ၤက့ၤပှၤအတၢ်အီၣ်, အတၢ်ပျၢ်ပတၢ်ကမၣ်အတၢ်အီၣ်, အတၢ်ဟ့ၣ်ပှၤတၢ်မူအထူအယိာ်အတၢ်အီၣ်န့ၣ်လီၤ. ဒီးဖဲပအီၣ်, ဖဲပသ့ၣ်နီၣ်ပကစၢ်ခရံာ်အခါန့ၣ် ကစၢ်ခရံာ်စံးဝဲဒၣ်, မ့ၢ်သုမၤတၢ်အံၤန့ၣ် မ့ၢ်သုဒုးနဲၣ်ဖျါထီၣ်ယတၢ်ဒိးသံအသး တုၤလၢယတၢ်ဟဲခံဘျီတဘျီတစုန့ၣ်လီၤ. ပကစၢ်ခရံာ်အတၢ်ဟဲခံဘျီတဘျီဒုး တဲဘၣ်ပှၤလၢ ဟဲဒ်တၢ်ဟုၣ်တၢ်ဘျးအသိး ဆံးလဲၣ်ဒုးတတဲဘၣ်ဘၣ်, မူခိၣ်ကလူးဒၣ်လဲာ်တတဲဝဲဘၣ်, အဝဲပတသ့ၣ်ညါစ့ၢ်ကီးဘၣ်. ဘၣ်ဆၣ်ပသ့ၣ်ညါ ကစၢ်ခရံာ်အတၢ်ဟဲဖျိဖျိဖျါဖျါ ပမ့ၢ်တထံၣ်ဘၣ်ဆၣ်ဒီး အခဲအံၤဒၣ်လဲာ် ပသ့ၣ်ညါလၢကစၢ်ခရံာ်အိၣ်လၢပကျါလီၤ. ပသ့ၣ်ညါလၢကစၢ်ခရံာ် နၢ်ဟူပတၢ်ကတိၤ, နၢ်ဟူပတၢ်ထုကဖၣ်, သ့ၣ်ညါပတၢ်လိၣ်ခဲလၢာ်ခဲဆ့ ကစၢ်ခရံာ်ထံၣ်လီၤပှၤလီၤ. ပှၤတနီၤနီၤတဲလိာ်ကွဲဒၣ်စံးဝဲဒၣ်, ကစၢ်ယွၤအမဲာ်ချံဖိအိၣ် 10 ဖျၢၣ်, အဝဲဟီၣ်ခိၣ်ဖိအိၣ်အါကံ ကွၢ်ပှၤတချုးခဲလၢာ်ဘၣ်. တဘျီယကၠိပနၢ်, ဒီးယကွၢ်လီၤတၢၢ်ဖိတရၢန့ၣ်ဟးဝဲဒၣ်. ဒီးယဲယအိၣ်လၢမၤသးဘျၢၣ်ဖိအဖီခိၣ်တစဲး, ဒီးယကွၢ်လီၤတၢၢ်ရၢန့ၣ်, တၢၢ်ဖိတဂီၤန့ၣ်တစှၤဂီၢ်ဘၣ်. ဟးအတဖျၢၣ်မၤမနုၤ, အတဖျၢၣ်မၤမနုၤ, ယထံၣ်ခဲလၢာ်လီၤ. အတဖျၢၣ်န့ၣ်ဘၣ်ဒ်လဲၣ်, အတဖျၢၣ်န့ၣ်ဘၣ်ဒ်လဲၣ်, ယထံၣ်ခဲလၢာ်လီၤ. တၢ်ဆိကမိၣ်ဆှၢယၤစ့ၢ် ကစၢ်ယွၤကွၢ်လီၤပှၤ ကမ့ၢ်ဒၣ်ဒ်အံၤလီၤ. ပဝဲဒၣ်ပမ့ၢ်ဒၣ်ပှၤကညီ ပမ့ၢ်ထံၣ်ထဲန့ၣ် ကစၢ်ယွၤကထံၣ်အါန့ၢ်အန့ၣ်တက့ၢ်လီၤ. အဃိဒီး မုၢ်တဂီၤညါအံၤန့ၣ် ပစံးဘျုးကစၢ်ယွၤအဘျုးအဖှိၣ်လီၤ. ဒ်ဝံယံးရမံယၤစံးဝဲဒၣ် သးသံၣ်သးအဆၢဒိၣ် 4 အဆၢဖိ 22, 23 န့ၣ်, မ့ၢ်ယွၤအဘျုးအဖှိၣ်အသးတတူာ်ဘၣ်အဃိသတးဒီး, ပတတုၤလၢတၢ်ဟးဂီၤဘၣ်. အဘျုးအဖှိၣ်အသီအသီအိၣ်ဝဲကိးအဂီၤဒဲးလၢပဂီၢ်လီၤ. မ်ကစၢ်ယွၤကဆိၣ်ဂ့ၤက့ၤပဝဲဒၣ်ကိးဂၤဒဲး, တၢ်အီၣ်လၢနီၢ်ခိ, တၢ်အီၣ်လၢနသး, ယွၤအဘျုးအဖှိၣ် ပကအီၣ်သကိးလၢအီၣ်လၢအီ, ဒီးပကဒိးန့ၢ်ဘၣ်တၢ်ဂံၢ်တၢ်ဘါ လၢလၢလီၢ်လီၢ်, ဒီးကစၢ်ယွၤအဘျုးအဖှိၣ်အသီအသီ တအိၣ်ဖဲတနံၤအံၤဘၣ်, ခဲမုၢ်ဆ့ၣ်ဂီၤခီစ့ၢ်ကီး, ခဲတဆ့ၣ်ဂီၤခီစ့ၢ်ကီး, ဆၢအသီအသီ အိၣ်ဝဲဒၣ်ကိးမုၢ်ဂီၤဒဲးန့ၣ် ယွၤအကလုၢ်ကထါန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးပဝဲဒၣ်ကိးဂၤဒဲးတက့ၢ်.